ဂီၤနံၤဟါလၢအဂ့ၤကိးဂၤဒဲး, မိၢ်ပၢ်သရၣ်သမါ, တနံၤအံၤ လါယူၤထီၣ်ဒီး 29 သီ, 2022 အနံၤန့ၣ်လီၤ. ဒီးထံၣ်လိာ်ကသးဒီးလၢ ကညီ News Channel န့ၣ်လီၤ. အဆိကတၢၢ်ဒီး ပကဆၢဂ့ၤဆၢဝါဘၣ် ပမိၢ်ပပၢ်ဖံဖုသရၣ်သမါနီၤ, မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ် မိၢ်ပၢ်ဖံဖုသရၣ်သမါ ယဒီပုၢ်ဒီဝဲၢ်ကိးဂၤဒဲးန့ၣ်တက့ၢ်နီၤ. ဒီးတနံၤအံၤန့ၣ် ယကတဲပၠးတၢ်ကစီၣ်န့ၣ် အနီၢ်နီၢ် ယအိၣ်ခိးကွၢ်လၢ KPTV တၢ်ကစီၣ်, ယကတဲလီၤတတဲလၢၤဘၣ်နီၤ, အိၣ်လၢ တဲ ခေတ်သစ် Media န့ၣ်လီၤ ကညါလီၤဝဲ, ဘၣ်ဃးလၢအူကြံၣ်ထၣ် တၢ်ဒုး တၢ်ဒုးန့ၣ်တဝံၤဒံးဘၣ်အဂ့ၢ်န့ၣ်, ကန့ၣ်အဃိန့ၣ် ယအိၣ်ခိးကွၢ်ဒီနံၤန့ၣ် ယကတဲန့ၣ်, အဃိယမ့ၢ်တဲဆိနၤကကမၣ်မးနီၤ. ဖဲမုၢ်ဆါမုၢ်ဆါခီန့ၣ် ယကွၢ်တၢ်ကစီၣ်လၢ ခေတ်သစ် Media န့ၣ် တဲလီၤဝဲလံ, တဲဝဲလၢ တၢ်ဒုးန့ၣ်တဝံၤဘၣ်, တၢ်ဒုးလိာ်သးဆူၣ်ထီၣ်မး, ယဆိတၢ်ကစီၣ်တဂၤတဲဒီးကန့ၣ်ဘၣ်လဲၣ် လၢမဟါန့ၣ် ယကွၢ်ဝဲလၢမဟါမုၢ်ဟါလီၤန့ၣ်, တဘျီတဲသရၣ်ဒိးဒဲနဲၣ်န့ၣ် တဲဆိဝဲဆိကတၢၢ်လီၤ. တဲဝဲသးန့ၢ်ဘၣ်တၢ်ကစီၣ်တခါ သးတဲပၠးဝဲဒၣ်ပုၢ်ဝဲၢ်ဖိလၢတၢ်ကစီၣ်လၢအမုာ်, အဝဲဒၣ်ဘၣ်ဃးလၢအူကြံၣ်ထၣ်စခါန့ၣ် ပှၤထီၣ်သ့ဝဲန့ၣ်လံတဒၣ်, သးန့ၢ်ဘၣ်တၢ်ကစီၣ်လၢဝဲဒၣ် အဝဲဒၣ် KNLA သုးခိၣ်တဂၤအိၣ်လီၤတဲန့ၣ်, ဒီးအဝဲန့ၣ် တကံၢ်ညါနၤတၢ်ယဘၣ်, ကံၢ်ညါဝဲန့ၣ် အကံၢ်ညါလၢ အတၢ်ဘၣ်မးနီၤ. နာ်က့ အဝဲ ယခိးကွၢ်မး ယခိးကွၢ်လၢအဝဲဒၣ် သတင်းဌာနမး လၢသတင်းဌာနနီၤလီၤ အဝဲသ့ၣ်ကံၢ်ညါဝဲကျါန့ၣ် မ့ၢ်ကံၢ်ညါမး ယကကံၢ်ညါပိာ်ခံဒီး ယကွၢ်ဆိကမိၣ်လၢယသးန့ၣ်, တဲဖဲမဟါန့ၣ်န့ၣ် အဝဲဒၣ်စီၤသးဘိန့ၣ် အဝဲကံၢ်ညါဝဲက့ၤ တဲဝဲလၢ တဲဝဲယၤန့ၣ်ကလီၤ တၢ်န့ၢ်လံတဲဒၣ် ဘျီဂဲၤထၢၣ်မုၢ်ဂီၤ ယကွၢ်ဃုာ်တၢ်ကစီၣ်န့ၣ် အိၣ်နီတမံၤန့ၣ် ယကွၢ်ကီပာ်န့ၣ်, လၢမုၢ်ထူၣ်ထီၣ်မုၢ်ဃ့ၢ်လီၤမး ဒီးခေတ်သစ် Media လီၤဝဲလံ, အကံၢ်ညါဒီးဝဲလၢအတန့ၢ်ဘၣ်န့ၣ် တဲဝဲန့ၣ်နီၤ. ကန့ၣ်အဃိန့ၣ် ယကကံၢ်ညါက့ၤတသ့လၢၤဘၣ်. အဝဲဒၣ် တဘျီယအိၣ်ဒီးယခိးကွၢ်တၢ်ကစီၣ် တဲလၢ ဒ့ခွါတဂၤန့ၣ် အယုၢ်အ channel မံၤလၢ မၤနၢၤပျီမးနီၤ, မၤနၢၤပျီအတၢ်ကစီၣ်သန့တခါန့ၣ်, အဝဲတဲဝဲန့ၣ် တမ့ၢ်ယဘၣ်, အဝဲတဲဝဲန့ၣ် ဒ်သိးခေတ်သစ် Media တၢ်ကစီၣ်န့ၣ် ကံၢ်ညါဝဲမးနီၤ. ပှၤန့ၣ်အကွၢ်တၢ်ကစီၣ်မနုၤညါ တဲဝဲန့ၣ် သးဟံးန့ၢ်တၢ်ကစီၣ်ဖဲခေတ်သစ် Media န့ၣ်က့ၤ, အဝဲကံၢ်ညါလီၤဝဲဘူးလံဘျီဒီး ယကကံၢ်ညါယဆိန့ၣ်, အဘၣ်လဲၣ်ကံၢ်ညါဝဲဒၣ်တၢ် ပာ်ဒီးပှၤသံမး, ဒီး ပှၤသံဒီဒူၣ်ဒီတၢ်ဝဲကံၢ်ညါန့ၣ်ဘျီ, ယွၤမ့ၢ်အမ့ၢ်တမ့ၢ်ဧါဒီး လၢဘိးစၣ်လိကီးတဲမၤတၢ်ပှၤသံသၢဂၤလီၤမးနီၤ. အဝဲဒၣ်ဘၣ်ဒီးအကမ့ၢ်ဒီးတၢ်ကစီၣ်န့ၣ်, တဘျီတၢ်ကစီၣ်န့ၣ် ခေတ်သစ် Media ကံၢ်ညါဝဲ ယကွၢ်ဖဲမုၢ်ဆါ 12 နၣ်ရံၣ်ဘျဲၣ်မးနီၤ. ဒီးဖဲခဲအံၤလီၤဝံၤ ယကွၢ်ဝံၤခဲလီၤ, အကံၢ်ညါထးဒီးဝဲဒီး တဝီ, ဘၣ်ဃးဒီးလၢ မုၢ်ဃ့ၢ်လီၤပာ်လၢအကံၢ်ညါဝဲဝံၤအလီၢ်ခံနီၤ တၢ်ကစီၣ်ဟဲထးဒီးန့ၣ်, ယကကံၢ်ညါဃုာ်ခဲလၢာ်ခဲတဘျီဃီလီၤနီၤ. တၢ်ဝဲဒၣ် ကညီတၢ်ကစီၣ် channel လီၤမးနီၤ, ပကဘၣ်ဦးစားပေးကံၢ်ညါလၢကညီတၢ်ကစီၣ်လီၤ. ပကကံၢ်ညါမုာ်မး ပကွၢ်တၢ်ကစီၣ်လၢအဂၤ ပမ့ၢ်ဘၣ်ဟ့ၣ်နီၤလီၤခီလီၤလၢ ပမိၢ်ပၢ်ဖံဖုသရၣ်သမါဒီး ပကတဲပၠးအါထီၣ်က့ၤ တၢ်ကစီၣ်အခိၣ်တီန့ၣ် အကွဲးဝဲလၢပယီၤကျိာ်န့ၣ် ယကဖးလၢပယီၤကျိာ်ဘျီဒီး ယကတဲပၠးထီၣ်က့ၤမးနီၤ. အကွဲးဝဲဒၣ် အကြမ်းဖက်စစ်တပ် နီၤ, ဥကရံစခန်းကို အင်အားဖြည့်တင်းလာပြီး ပူးပေါင်းတပ်ဖွဲ့များနှင့် ဆက်လက် တိုက်ပွဲပြင်းထန်နေ အခီပညီန့ၣ် သုးမီၤစိရိၤတဖုန့ၣ် လၢအူကြံၣ်ထၣ်စခန်း အဖီခိၣ်န့ၣ် အဝဲမၤဆူၣ်ထီၣ်အဂံၢ်ဘၣ်နီၤ, အင်အားဖြည့်တင်းန့ၣ် အဝဲစ့ၢ်ကီးမး ဟဲအါထီၣ်န့ၣ်, ကိးအါထီၣ်စ့ၢ်ကီးလီၤ အဂံၢ်ဘါဆူၣ်ထီၣ်လီၤန့ၣ်, တဘျီန့ၣ် တၢ်ဒုးကဲထီၣ်ဒီးဝဲဒၣ် ပူးပေါင်းတပ်ဖွဲ့န့ၣ်ဝဲလၢပှၤကညီပာ်နီၤ, ဆက်လက်ပြီးတော့ တိုက်ပွဲပြင်းထန်နေ, တိုက်ပွဲပြင်းထန်နေ တၢ်ဒုးဆူၣ်မးနီၤ, အဝဲတဲယၤန့ၣ်အဃိန့ၣ် တၢ်မဟါဒီးပှၤတဲန့ၢ်လံဒီး ခဲတၢ်ဒုးဆူၣ်န့ၣ် ဒ်ယၤကီယမး ယကတဲန့ၣ် ယတဲတဘၣ်ဒီး တၢ်မၤခါအံၤ ယကနၣ်တၢ်ကစီၣ်ဘျုးလဲလၢအမ့ၢ်လီၤခါန့ၣ်, ဒီး အလီၤဒီးတၢ်ဂီၤတၢ်ဖီၣ် ပကဘီယူၤခါတၢ်ပှၤစံၣ်နီၤန့ၣ် ထံကၠီလီၤမးနီၤ. ကန့ၣ်ဖဲအူကြံၣ်ထၣ်တၢ်လီၢ်န့ၣ် သုးမီၤစိရိၤန့ၣ် မၤအါထီၣ်အသုးအဂံၢ်ဘါအါအါကလဲာ်ဘျီန့ၣ် ဖဲတနံၤညါအံၤ 29 သီန့ၣ် ဖဲဂီၤခီတဒၣ် ဖဲဂီၤခီန့ၣ် ပဝဲဒၣ် KNDO KNLA ဒီး PDF သုးပာ်ဖှိၣ်န့ၣ် လၢပဝဲဒၣ်တပၤန့ၣ် တၢ်ဒုးကဲထီၣ်ဒီးအဝဲသ့ၣ်တကပၤန့ၣ် လၢအဝဲသ့ၣ်တကပၤလၢသုးမီၤစိရိၤတပၤန့ၣ် အဝဲအိၣ်အဖှဲးအါထီၣ်နၤတဘျီညါအံၤ အသုးပာ်ဖှိၣ်န့ၣ် ပၣ်ဃုာ်ဒီး BGF လံနၤ, ဒီး BGF န့ၣ် အတၢ်မၤစၢၤတၢ်လၢညါလံမး, မ့ၢ်တကးဒံးဘၣ် ပၣ်ဃုာ်ဒီး DKBA ကျိာ်ထူဘီန့ၣ်, လၢမဟါန့ၣ် ပတဲဘၣ် ဘၣ်ဃးလၢကျိာ်ထူဘီန့ၣ် တနၢ်ဟူအခးပှၤကညီ ဒုးလိာ်သးပှၤကညီမးနီၤ, တဘျီညါအံၤစးထီၣ်ဝဲလံနၤ, စးထီၣ်ဝဲလံ, အမ့ၢ်လၢမ့တမ့ၢ်ပှၤတတဲဘၣ်, DKBA ကျိာ်ထူဘီ ဘိစတံအပှၤ အဖှဲးနီၤ, ကန့ၣ်အဃိန့ၣ် အဝဲသ့ၣ် လၢသုးမီၤစိရိၤအဖှဲးန့ၣ် အိၣ်ဃုာ်ဒီး BGF ဒီး DKBA ဝဲဒၣ် ကျိာ်ထူဘီဘိစတံအဖှဲး, ဘျီတၢ်ကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. လၢတၢ်ကဲထီၣ်ဒိၣ်မုၢ်မုၢ်န့ၣ် အဝဲဟဲဃုာ်ဒီး ကဘီယူၤသုးန့ၣ် ဟဲခးလီၤတၢ်, ဟဲလီၤခးစၢၤဝဲဒၣ်န့ၣ် စ့ၢ်ကီးန့ၣ်, ကန့ၣ်အဃိန့ၣ် ဟဲခးလီၤန့ၣ် တၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ခံကပၤလီၤ. တဘျီ လၢမဟါမုၢ်ဟါခီန့ၣ်, ဖဲ 28 သီမုၢ်ဟါခီန့ၣ် 5 နၣ်ရံၣ်တခီန့ၣ် အဝဲဒၣ် ဝဲဒၣ်လၢပသုးပာ်ဖှိၣ်နီၤ, KNLA, အဝဲဒၣ် KNLA သုး, KNDO သုး, PDF သုး, သုးပာ်ဖှိၣ်ခဲလၢာ်န့ၣ် ထီၣ်သ့န့ၢ်က့ၤဝဲဒၣ် အဝဲဒၣ် လက်နက်ကြီးကုန်းမ့ၢ်နီၤ, လက်နက်ကြီးကုန်းန့ၣ် လၢပှၤကျိဖးဒိၣ်, ကျိဖးဒိၣ်အကုန်းန့ၣ်နီၤ, ဖဲအထီၣ်သ့ဝဲဘျီ ဟဲက့ၤကၠိဝဲဒၣ် ပျးလီၤဝဲကျိဖးဒိၣ်တကျါန့ၣ်ဘၣ်နီၤ, ဖဲအဝဲဒၣ်မဟါ 5 နၣ်ရံၣ်တခီန့ၣ် ထီၣ်သ့န့ၢ်ဝဲဒၣ်ကျိဖးဒိၣ်အကုန်းန့ၣ်လီၤ. ဒီးအိၣ်ထီၣ်ဒံးဝဲလၢ sniper ကုန်းနီၤ, ဒီး sniper ဒီးပသ့ၣ်ညါကွၢ်လီၤမ့ၢ်နီၤ, sniper ဒီးအဝဲအိၣ်ခိးဆီခွါခးဝဲဒၣ်န့ၣ် ကျိအကုန်းန့ၣ်, ဘၣ်ဒီး နထီၣ်တညီညီယဘၣ်ဒီး ဘၣ်အိၣ်ခိး န sniper န့ၣ် ကွၢ်နမၤဘျုးဒီးဖျါဘူးဒံးလံဒီးဖျါရှဲရှဲဒီးတၢ်ကျါန့ၣ်, တဘျီမ့ၢ်လၢ အဝဲဒၣ် ထီၣ်မၤန့ၢ်ဝဲဒၣ် လက်နက်ကြီးကုန်းန့ၣ်ဒီး ကျိဖးဒိၣ်အကုန်းန့ၣ် ဒွဲၣ်အူဝဲ အတိၢ်အဒဲအလီၢ်ကျဲန့ၣ် ကၠီလံမ့ၢ်နီၤ. ဒီးလီၤပယီၤန့ၣ် သံဝဲ ကၠီအံၣ်ဖျိဝဲအါဂီၢ်န့ၣ်လီၤ. တၢ်ကစီၣ်န့ၣ် အဝဲဒၣ် ပဝဲဒၣ် KNU အသုးခိၣ်မး လၢပဝဲဒၣ် ကညီသုးမုၢ်ဒိၣ်တဖၣ်န့ၣ် တဲပျးဘၣ်ဝဲန့ၣ်လီၤ. အန့ၣ်လၢ ခေတ်သစ် Media အဝဲဒၣ် ကြေညာလီၤဝဲဒၣ် ယတဲပိာ်ခံလီၤနီၤ. တဘျီ ကြေညာလီၤဝဲလၢ သၢသီတီၢ်ပူၤန့ၣ် ကဘီယူၤဟဲခးတၢ်န့ၣ် အိၣ်ဝဲ 11 ဘျီညါနၤ. ကန့ၣ်အဃိန့ၣ် တၢ်ဒုးသၢသီတီၢ်ပူၤအံၤန့ၣ် အဝဲဒၣ်ဘၣ်သံဃုာ်ဒီး CDM, CDM လၢပယီၤသုးဟဲမၤ CDM နီၤ ဟဲထီၣ်မၤသကိးတၢ်ဒီး အဝဲ ပဝဲဒၣ် ပှၤကညီသုးမုၢ်ဒိၣ်န့ၣ်မ့ၢ်နီၤ, အမံၤလၢ ဝ့ၢ်လင်းအောင်, ဝ့ၢ်လင်းအောင်တဂၤန့ၣ်ဒီး သံဝဲလီၤနီၤ. ခဲလၢာ်န့ၣ် ပၣ်ဃုာ်ဒီးအမူသကိးန့ၣ် သံဝဲဒၣ်, ကပၣ်ဃုာ်ဒီးဝဲဒၣ် KNLA န့ၣ် သုးက့အသ့ၣ်ညါဘၣ်နီၤ, အဝဲတၢ်ကွဲးဆီၣ်ဝဲမ့ၢ်နီၤ, ခဲလၢာ်န့ၣ် သုးပာ်ဖှိၣ်န့ၣ် သံဝဲဒၣ် ဃိးဂၤန့ၣ်လီၤ. အကန့ၣ်အဃိန့ၣ် ပှၤတဲမးပသ့ၣ်နံၤလဲၣ် တဲတနံၤညါသံဒီးဃိးဂၤဘျီ, ယမ့ၢ်ကြေညာလီၤဝဲအကမၣ်ဖဲန့ၣ် ယတကြေညာလီၤဘၣ်. ယအိၣ်ခိးခိၣ်လၢပှၤကြေညာတဘျုးဂၤလံဒီးအမ့ၢ် ခေတ်သစ် Media လီၤခံဝီန့ၣ်မး, လီၤဝဲတၢ်ကစီၣ်ခံဝီလံ. ဒီးတၢ်ကစီၣ်ဝဲန့ၣ် ကီၢ်ပရၤသုးခိၣ်, ကီၢ်ပရၤသုးကျိၤခိၣ်တဂၤ တဲပျးဝဲန့ၣ်လီၤ. ကီၢ်ပရၤသုးခိၣ်, ကီၢ်ပရၤသုးကျိၤန့ၣ်အိၣ်ဖဲန့ၣ်မ့ၢ်နီၤ, ပယီၤနၢ်ဟူဝဲမံၤန့ၣ် ပယီၤပျံၤဝဲ, ကီၢ်ပရၤန့ၣ် အဝဲဒၣ် သုးခိၣ်ဒးဘီအဖှဲးန့ၣ်ယဲနီၤ, သုးခိၣ်ဒးဘီန့ၣ် အမံၤလၢ အကစၢ်မံၤလၢဒးဘီ, အသုးကျိၤမံၤလၢကီၢ်ပရၤန့ၣ်ဧၢ, တၢ်လၢကီၢ်ပရၤန့ၣ် ဂုၢ်သီဘျီမး, ကီၢ်ပရၤန့ၣ် ပသ့ၣ်ညါမး ကီၢ်လၤဝါတၢ်ကိၣ်, ဒးဘီဒီးဒးဘီမးနီၤ. ကန့ၣ် ခဲအံၤန့ၣ် ပှၤဒုးတၢ်ယၤတၢ်န့ၣ် တမ့ၢ်မတြဲၤဘၣ်နီၤ, ပှၤယုၢ်အမံၤလၢဒးဘီတဂၤ, တဘျီ အိၣ်လၢ စကဲဒါန့ၣ် အဝဲဒၣ်ကဲ PDF ခိၣ်န့ၣ် အကိးဝဲ ဘိနဂါနီၤ, နဂါဒီးပယိၤမး, တၢ်လၢပှၤမံၤယါန့ၣ်လၢန့ၣ် အမၤတၢ်ဖျိးနၤ, အဘၣ်တဲန့ၣ် မံၤ ဘၣ်တဲယလဲၣ်, နမ့ၢ်တဲမံၤဃီန့ၣ် မံၤလၢ ဆၣ်ဖိကီၢ်ဖိမံၤဘၣ်ဆၣ်, တၢ်လၢနဂါသ့ၣ် ဆ့သ့ၣ်သ့ၣ် အဝဲဒၣ် ဒးဘီသ့ၣ်န့ၣ် ပှၤကျါန့ၣ်န့ၣ် အဝဲအိၣ်လၢ အအိၣ်လၢအဝဲဒၣ် အပထီၣ်ထီ, မံၤကန့ၣ်တကလုာ်န့ၣ် ပှၤကညီန့ၣ် အဖျိစိထီၣ်န့ၣ် အိၣ်လၢ အတၢ်လၢဟဲဒၣ်ဝဲန့ၣ် အတကိးပၣ်ဃုာ်, ယကတဲပျးန့ၣ် ဘၣ်နလဲၣ်န့ၣ် ယဖးဘၣ်လၢလံာ်ယဲနီၤ ယဖုသတးန့ၣ် ယဃု ယတဲပျးန့ၣ် ခီဖျိလၢအမံၤယါန့ၣ်အဃိန့ၣ် အမံၤဒိလီၤ. နဆိကမိၣ်ကွၢ်ဒးဘီန့ၣ် ဆံးဆံးဖိန့ၣ် တိၢ်ကီၢ်တဂုၢ်ဖးဒိၣ်န့ၣ် ကျးမ့ၢ်ချုးထံၣ်န့ၣ် အ့ၣ်ဝဲတဆိကမိၣ်လၢကွၢ်လၢစးလၢခံဒ်န့ၣ် တစိၢ်ဖိကၠီလီၤဂုၢ်တဘိန့ၣ်, ဘၣ်ဆိကမိၣ်န့ၣ် ဆံးဘၣ်ဆၣ်န့ၣ် ပှၤဒိၣ်န့ၢ်ဘၣ်န့ၣ် မၤနၢၤ, မ့ၢ်နဂၤဟီဒၣ်ဒိၣ်လံမးနီၤ, တၢ်မ့ၢ်နဂၤန့ၣ် ပှၤဒိၣ်နီၤအိၣ်မး, ဒ်ပှၤတဲတၢ်လၢပျၢၤန့ၣ်မး ဒ်သိးတူၢ်နီၣ်ခါရံၤန့ၣ် ပှၤနၢၤအီၤန့ၣ် အိၣ်ဒီးလၢတဲကလိာ်မး, ထိၣ်ဖးဒိၣ်န့ၣ် နဂၤန့ၣ် ပရိထီၣ်မူန့ၣ် တၢ်ကဲဘျီလီၤ. ကွၢ်ကျ့ၣ်ဃီဒီး အမဲာ်ချံန့ၣ် နထံၣ်န့ၣ် သံဘျီဃီလဲၣ်ဒၣ်, အိၣ်လၢလံာ်မူအမ့တမ့ၢ်တၢ် တၢ်လၢပျၢၤမးနီၤ, ပတဲပျးန့ၣ် အဝဲ အသကိးထီၣ်န့ၣ် ဆူၣ်ယါန့ၣ်အဃိန့ၣ်, အဃိန့ၣ် ဘိးနဂၤတဂၤ လၢဝဲဒၣ်လၢ သုးက့ဃုတပၤန့ၣ် အမံၤဒိၣ်ကဒါန့ၣ် ဘိးဒးဘီနီၤ, အမံၤဒိၣ်ဂၤ အဲၣ်စ့ဝါန့ၣ် အမံၤဒိၣ်ယဲ အဝဲလၢ KNDO သုးခိၣ်နီၤ, အဝဲန့ၣ်မူနီၤလၢတၢ်သူၣ်ဒူသးဒူ ဟ့ၣ်လီၤသးလၢထံကီၢ် အစုတပၤန့ၣ်ဒီး တၢ်တအိၣ်လၢၤဘၣ်မးနီၤ, ပကွၢ်န့ၣ် ပသးကညီၤဒိၣ်မးက့ၤ, နာ်က့အသူၣ်ဆူၣ်သးဆူၣ်မူနီၤ, ဝဲအဲၣ်စ့ဝါန့ၣ် ပှၤကညီလၢ အမံၤဒိၣ်ထီၣ် အမံၤဟူသူ အဝဲဒၣ် မံၤဒိၣ်သးဒိၣ်ထီၣ်န့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါအီၤ ဒီးသုးခိၣ်န့ၣ်အိၣ်ဒီဒူၣ်မးနီၤ ပတသ့ၣ်ညါဘၣ်. မ့မ့ၢ်လၢအဲၣ်မၠးထူန့ၣ် ပနၢ်ဟူအမံၤ, ပထံၣ်ဘၣ်ထံၣ်ဘၣ် အကစၢ်ပထံၣ်ဘၣ်ဝဲဒၣ် အလဲၤထီၣ်ဖဲအဘၣ်ဒိ ထီၣ်စခါဖဲသီၣ်လီၤထါန့ၣ် အဘၣ်ဒိန့ၣ် လဲၤထီၣ်တၢ်ဆါဟံၣ်န့ၣ်, ပတဲပျးမး ယလဲၤထီၣ်တၢ်ဆါဟံၣ်ယဲ, ပတဲယၤ သုးခိၣ်အဲၣ်မၠးထူန့ၣ် အဘၣ်ဒိအအိၣ်ဖဲ အတၢ်န့ၣ်အိၣ်လၢ ဟီၣ်ဖံစဲးမးနီၤ ပပာ်လၢန့ၣ် ပပာ်လၢခိၣ်ပူၤဆၢကတီၢ်န့ၣ်, နလဲၤဟးအိၣ်ကျိၤသးတသ့ဧါ, တဂၤဘၣ်အိၣ်လၢအလီၢ်လီၤ. ကန့ၣ်အဃိန့ၣ် ဝဲပသုးခိၣ်သုးနၢ်တၢ်လၢ အမၤတၢ်ဒုးထီၣ်ခဲအံၤန့ၣ် ပဘၣ်ဟ့ၣ်ဂံၢ်ဘါအီၤကိးဂၤလီၤနီၤ. တဘျီသုးလၢအဝဲဒၣ် အခါအံၤအဒုးထီၣ်ဖဲတဲအူကြံၣ်ထၣ်တၢ်လီၢ်န့ၣ်ဒၣ်, အတီခိၣ်ရိၣ်မဲဝဲန့ၣ် အခိၣ်ဒိၣ်ဒၣ်ဒီး ပပာ်လၢအထူ commando န့ၣ်ဒီး သုးရ့ၣ်ခိၣ်န့ၣ် သုးရ့ၣ်ခိၣ်တမ့ၢ်ဘၣ်နီၤ ကိးဝဲလၢသုးခိၣ်ဒိၣ်ဂီၢ်ဂ့ၢ်န့ၣ် သုးရ့ၣ်ခိၣ်ခံနီၤ အကညါဝဲမ့ၢ်မ့ၢ် ဒုးယံမူမးနီၤ ပတဲလၢ အဝဲဒၣ်ပှၤကညါလၢအတၢတဲမးနီၤ အဝဲဒၣ် ဒုးယံမူ ဘိၣ်မူစၢ်လိမးနီၤ ဘိၣ်မူစၢ်လိဒီး ပသ့ၣ်ညါကိးဂၤလီၤ. တဘျီန့ၣ် ဘိၣ်အဝဲဒၣ် အထူ commando အဝဲဒၣ်သုးကျိၤကဲန့ၣ်နီၤ commando သုးကျိၤ ဘိၣ်မူန့ၣ်မ့ၢ်ဒၣ်လၢစီၤဝင်းမြင့် အဝဲဒၣ် KNLA သုးခိၣ်န့ၣ် တဲကီးန့ၣ် KNLA သုးခိၣ်ပာ်န့ၣ် ဘိၣ်ဒးဘီ သုးပာ်ဖှိၣ် ပာ်ဃုာ်ဒီးပတဲဝဲန့ၣ် အဲၣ်စ့ဝါ သုးခိၣ်ဟဲရ့း အဲၣ်မၠးမူ သုးသ့ၣ်တဖၣ်န့ၣ် ပာ်ဖှိၣ်လိာ်သးဒီး အဝဲဒၣ် ဒုးဝဲဒၣ်ဒီး ပယီၤ သုးမီၤစိရိၤလၢ ဟဲထီၣ်ခါအံၤတဒူၣ်န့ၣ်ဒီး တၢ်ဒုးကဲထီၣ်ဝဲ ဆူၣ်ဆူၣ်ကလဲာ်န့ၣ်လီၤနီၤ. တဘျီ တၢ်ကစီၣ်တခါန့ၣ် ကိးဝဲတုၤအံၤဘျီန့ၣ် ကစးထီၣ်ကဒီးလၢအဝဲဒၣ် အကညါလၢခံတဘးန့ၣ် ခံတဘးအဝဲတဆၢတကွဲးနီၣ်ဘၣ်ဘၣ်. တဘျီ တၢ်ဒုးကဲထီၣ်ဆူၣ်လီၤတနံၤညါလၢမုၢ်ဃ့ၢ်လီၤပၤန့ၣ်ဘၣ်ဒီး အဝဲဒၣ်ကဘီယူၤန့ၣ် ဟဲခးတၢ်န့ၣ်ဒီး ကဘီယူၤန့ၣ်ဟဲ လွံၢ်ဘ့ၣ်ယဲၢ်ဘ့ၣ်ညါမးနီၤ ဒ်သိးပတဲဝဲန့ၣ် တဘျီန့ၣ် ဟဲဒီးဝဲဒၣ် helicopter ဟဲဆှၣ်ကွၢ်တၢ်က့ၤ ဟဲဒီးဝဲဒၣ် ကဘီယူၤဒုးသုးလၢ တၢ်လၢမ့ၣ်ပိၢ်န့ၣ် ပှၤဒိလၢတၢ်ဂီၤမူ ပှၤ live show အိၣ်ဒိၣ်ဒိၣ်မး ပကွၢ်န့ၣ်နီၤ. တၢ်မ့ၢ်အဝဲဒၣ်ပှၤ live show ကန့ၣ်ဘျီ ယတဟံးပာ်တၢ်ဂီၤဘၣ်. ယကဖိးလီၤတၢ်ဂီၤလၢအဝဲဒၣ် ခေတ်သစ် Media ပာ်လီၤဝဲန့ၣ် ခေတ်သစ် Media အဂီၤတၢ်ကဘီယူၤဂီၤပာ်ယမး တဘျီန့ၣ် အဝဲသ့ၣ် ခးတၢ်ဝံၤန့ၣ် အက့ၤန့ၣ် ကဘီယူၤန့ၣ် ကဘီယူၤက့ၤလီၤ က့ၤလီၤဒၣ်က့ၤလၢကျဲန့ၣ် ဘၣ်ဒီးအမ့ၢ် ခေတ်သစ် Media န့ၣ် အတဲတၢ်ကစီၣ်န့ၣ် အတၢ်ဘၣ်မးနီၤ တတဲနီတစဲးဘၣ်. က့ၤလၢကျဲလီၤဒီးအထိၣ်န့ၣ် အတၢ်လဲၤနုာ်လၢအဝဲဒၣ်အစဲးကိးပှဲၤ မ့ၢ်တၢ်လၢထိၣ်န့ၣ် နယူၤဘၣ်ကျဲ အဝဲဝဲနုာ်စဲးကဘီယူၤပူၤန့ၣ် ကဘီယူၤလီၤ အတၢ်တလီၤတဲာ်ဘၣ် ထိၣ်တဘ့ၣ်လၢမး. မ့မ့ၢ်လၢ တၢ်ဖိဃၢ်လၢဒီဒီတၢ်ယူၤလၢမူခိၣ်ကျါန့ၣ် မ့ၢ်နုာ်လီၤဒီး ကဘီယူၤလီၤတဲာ်ပှၤတဒၣ် အဘၣ်လဲၣ် လၢညါတၢ်ကစီၣ်န့ၣ် ယကွၢ်ဘၣ်ခဲခဲမး ကဘီယူၤလီၤတဲာ်န့ၣ် ခီဖျိလၢ တၢ်ဖိဃၢ်လဲၤဝဲနုာ်လၢကဘီယူၤ တၢ်ကဘီယူၤန့ၣ် အလဲၤထုးတၢ်မး ကလံၤ အစိာ်နုာ်တၢ်မး နမ့ၢ်လဲၤဘူးအဝဲဒၣ်ဒီးန့ၣ် အဝဲထုးနုာ်လၢတၢ်ကိးပူၤလီၤ တမ့ၢ်လၢ အထိၣ်ဒီးယူၤနုာ်ဝဲန့ၣ် တပှၤစိာ်နုာ်အီၤလီၤ ကလံၤတဝံၤနုာ်အီၤလၢအဝဲဒၣ်တၢ်ကိးပူၤဒီးဟဲနုာ်ဝဲန့ၣ် တဲဝဲကဘီယူၤဖဲန့ၣ် ကတုၤလၢအတၢ်လီၢ်န့ၣ် ဟးဂီၤကွံာ်လီၤမးနီၤ. အတၢ်လီၢ်ဃီန့ၣ် အိၣ်ဝဲဒၣ်ဖဲ မှော်ဘီလေတပ်စခန်း မးနီၤ. ပယီၤကဘီယူၤအစခန်းန့ၣ် ယသ့ၣ်ညါန့ၣ် အိၣ်ဖဲ အဒိၣ်ကတၢၢ်န့ၣ် မှော်ဘီန့ၣ်လဲၣ်, မှော်ဘီလေတပ်စခန်း, မှော်ဘီလေတပ်စစ်စခန်း မးနီၤ. မ့မ့ၢ်လၢ တောင်ငူလေတပ်စစ်စခန်း အိၣ်ဒံးတခါန့ၣ် မိတ္ထီလာ မိတ္ထီလာ လေတပ်စခန်း န့ၣ် အဝဲဒၣ်ကဒိးန့ၢ်မ့ၢ်လၢ အဝဲဒၣ်မှော်ဘီ, မှော်ဘီန့ၣ် ဝ့ၢ်တကူၣ်ဘၣ်ဆၣ်နာ်က့န့ၣ် လီၤတဲာ် အတၢ်ဘူးဒီးပီၣ်လဲၣ်နံၤန့ၣ်မး တပာ်ဝဲအါဘၣ်, အပာ်ဝဲအါကတၢၢ်လၢ မဲၣ်ထံလာ်, ကီၢ်ပယီၤလၢဘၣ်ဃးလၢစ့လံာ်တၢ်စခါန့ၣ် အိၣ်ဒီးသၢဖျၢၣ်န့ၣ်, အတၢ်ခဲလၢာ်န့ၣ် ယကွၢ်ဘၣ်လၢတၢ်ကစီၣ်ပူၤမး ယတဲ နီၤလီၤခီလီၤက့ၤလၢ ယပရ့သးကျါန့ၣ် မ့ၢ်သ့ၣ်ညါန့ၣ်, အဝဲန့ၣ် အကဘီယူၤန့ၣ် ထိၣ်လဲၤန့ၢ်ယအပူၤဘျီဒီး တဲက့ၤလၢန့ၣ် တၢ်စဲးဟးဂီၤမး, တၢ်နုာ်လၢစဲးပူၤဒီးဟးဂီၤန့ၣ် အတၢ်ဟးဂီၤဘျီန့ၣ် အတဖိလၢဟဲဒီး sorry တဆိကမိၣ်ကပ့ၤဖိဒံး ခဏ အပျဲဆဲးမနုၤ အခုက ဟို line လွှင့်နေနော် ခဏလေး တဲဒီးလဲၤတုၤလၢ တၢ်ကမူးကမၣ်လၢကၠီလီၤယၤ ကဘီယူၤန့ၣ် အဝဲဒၣ်ကဘီယူၤဒုးသုးအိၣ်ဝဲဒၣ် မီၣ်ဘံၤလံၤတၢ်စခါန့ၣ် အိၣ်ဝဲဒၣ်ဃုဘ့ၣ်နီၤ, ခဲအံၤန့ၣ် အတၢ်ဟးဂီၤကွံာ်တဘ့ၣ်လံဘျီဒီး အိၣ်တ့ၢ်က့ၤဝဲယဲၢ်ဘ့ၣ်န့ၣ်လီၤနီၤ. ဒီး ကဘီယူၤန့ၣ် တၢ်န့ၣ်မၤသးသ့နီၤ, ကမ့ၢ်လၢ တၢ်ထံတၢ်တီကမၤစၢၤပူၤပူၤ ဘၣ်ဃးဒီးလၢနတဲ အဝဲ တၢ်ကန့ၣ် လၢညါ ကဘီယူၤဟဲထီၣ်ခးဝဲဒၣ် အဝဲဒၣ် လၢမၤနၢၤပျီ ပှၤဟဲထီၣ်မၤနၢၤပျီလၢညါန့ၣ်မ့ၢ်နီၤ ကဘီယူၤဟဲထီၣ်ခးဝဲဒၣ် ထွံၣ်ဖးဝံကၠိန့ၣ် ထွံၣ်ဖးဝံကၠိအခါန့ၣ် ပနၢ်ဟူဘၣ်နီၤ BBC ကတၢ်ကစီၣ်န့ၣ် အဝဲ ကဘီယူၤကျါန့ၣ် ဟဲကိးမုၢ်နံၤမ့ၢ်နီၤ, အဆၢကတီၢ်မ့ၢ်ဘၣ်န့ၣ် ယူၤထီၣ်လံ ဟဲတဲလီၤမ့ၣ်ပိၢ်န့ၣ် ဟဲယူၤထီၣ်လံ တဲလီၤမ့ၣ်ပိၢ်န့ၣ် တဘျီန့ၣ် မၤထီၣ်တနံၤဘျီန့ၣ် တၢ်ကဘီယူၤန့ၣ် အကယူၤထီၣ်န့ၣ် ဖဲန့ၣ်အခါန့ၣ် ဟဲသိလၢ ကဘီယူၤယဲလၢယၤန့ၣ် ကဘီယူၤလၢညါပတီၢ်ဖုဒံးမး, နဘၣ်ထဲနုာ်ကျိချံပှၢ်သၣ်မး ထဲနုာ်ထဲနုာ်န့ၣ်ဝံၤလီၤ အဝဲကဘၣ်ယူၤထီၣ် ကျိချံပှၢ်သၣ်န့ၣ် အဒ်သိးတဲဝဲန့ၣ်မး တထဲနုာ်တယူၤလီၤ ကဘၣ်လၢဟံးန့ၢ်ဝဲလၢအကိၤတီၤတတီၤဒံး, ဟံးလၢအကိၤတတီၤန့ၣ် အဝဲဟဲက့ၤကၠီၣ်လီၤမး ဟဲက့ၤကၠီၣ်လီၤထံဃီန့ၣ် ကဘၣ်တ့နုာ်ဒီးလၢအဝဲဒၣ်ကဘီယူၤလဲၤခးတၢ်ဘ့ၣ်အလိၤဝံၤမး အဝဲကဘၣ်လဲၤ, ဖဲအလဲၤဟံးန့ၢ်ကျိချံဂၤန့ၣ် ဟဲက့ၤန့ၣ် ဟဲက့ၤတကၠီၣ်လီၤတုၤလီၤဒံး အကျိချံဂၤန့ၣ် လီၤတဲာ်န့ၣ် တၢ်ဘၣ်ဒီးတဲပှၤခိၣ်ပှၤနၢ်ဖဲအိၣ်ခိးတၢ်ဖဲကဘီယူၤဘျီန့ၣ် သံတဘျုးဂၤညါ, အန့ၣ်အနီၢ်ကီၢ်လၢ BBC စံၣ်ညါဝဲန့ၣ်, သးတၢ်ဖုန့ၣ်ဘျီန့ၣ် ကဘီယူၤန့ၣ် တဟဲခးတၢ်လဲၣ်တၢ်, တၢ်သိၣ်ဃီၣ်မး လဲၤသးသိတၢ်သိၣ်ဃီၣ်န့ၣ် အပျံၤလီၤသးယပယီၤန့ၣ်, ကၠီဟဲဃီန့ၣ် တၢ်ကစီၣ်န့ၣ် တနံၤညါယကတဲပၠးဆိဝဲလၢဘၣ်ဃးလၢ အူကြံၣ်ထၣ်တၢ်ဒုးန့ၣ် အတဝံၤဒံးဘၣ်အဖျဲၣ်န့ၣ် ခဲအံၤန့ၣ် တၢ်ဒုးဆူၣ်ထီၣ်ဝဲရုၢ်လီၤနီၤ. ဒီးတနံၤညါအံၤဒီး ယတဲပၠးဘၣ်တၢ်ကစီၣ် တဲဟူဘၣ်ယမိၢ်ယပၢ်န့ၣ် တၢ်ကစီၣ်န့ၣ် အိၣ်ဝဲဒၣ် ပှဲၤပှဲၤလီၤနီၤ. တၢ်ဘျုးဘၣ် ပမိၢ်ပပၢ်ကိးဂၤဒဲးလီၤနီၤ. တၢ်ဘျုး.